ယွၤမၤတၢ်အဒိၣ်တဖၣ်လၢပဂီၢ်ဒီးပသးခုလၢအဃိလီၤ. ယွၤမၤတၢ်အဒိၣ်တဖၣ်လၢယဂီၢ် ဒီးယသးခုဘၣ်လၢအဃိလီၤ. ခီဖျိလၢကစၢ်ယွၤအဘျုးအဖှိၣ်အသးတတူၢ်ဘၣ်သတးဒီးန့ၣ် ပဝဲသ့ၣ်တဖၣ် ပတတူၢ်ဘၣ်ဆူတၢ်ဟးဂူာ်ဟးဂီၤဘၣ်န့ၣ်လီၤ. ပတၢ်အိၣ်မူ ဆၢကတီၢ်နၣ်ရံၣ်အံၤ လၢပဘၣ်လဲၤခီဖျိဘၣ်ဝဲဒၣ် လၢဟီၣ်ခိၣ်ဒီတဘ့ၣ်တၢ်ကွၢ်ဆၢၣ်မဲာ်လၢတၢ်ဆူးတၢ်ဆါမ့ၢ်ဂ့ၤ, ခီဖျိလၢပဝဲကီၢ်ပယီၤပအိၣ်ဒီးတၢ်အိၣ်သးအါမံၤအါမံၤ တၢ်ဘၣ်သဂၢၢ်သ့ၣ်တဖၣ်မ့ၢ်ဂ့ၤန့ၣ်န့ၣ် တဘျီတဘျီပအိၣ်ဒီးတၢ်ဘၣ်ယိၣ်လီၤပျံၤ, တဘျီဘျီလၢပအိၣ်ဒီးတၢ်သးဘၣ်ဒိဘၣ်ထံးသ့ၣ်တဖၣ်အိၣ်ဝဲဒၣ်လီၤ. အဃိဒီးတနံၤညါအံၤ ပဘၣ်သ့ၣ်ညါက့ၤဝဲဒၣ်ကစၢ်ယွၤလၢအမူဝဲ လၢပဝဲပှၤလၢအစူၢ်က့ၤနာ်က့ၤအီၤကိးဒံနီၢ်ဂၤဒဲးအဂီၢ် မ့ၢ်ဝဲဒၣ်အတိာ်အတၢ်တဖျၢၣ်လၢ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဖိန့ၣ်လီၤ. ဘၣ်မနုၤအဃိသတးလဲၣ်, ပအိၣ်ဘၣ်ဒံးလၢပလီၢ်ပကျဲပသနၢၣ်ဒၣ်ဝဲ ပမ့ၢ်တဲန့ၣ်န့ၣ် ပှၤအါဒံအါဂၤဘၣ်ကွၢ်ဆၢၣ်မဲာ်ဘၣ်လီၤ. ဘၣ်ဆၣ်သနာ်က့န့ၣ် ပဝဲလၢတနီၤနီၤ ပအိၣ်ဘၣ်ဒံးလၢကစၢ်ယွၤအတၢ်အံးထွဲကွၢ်ထွဲအတၢ်ကဟုကယာ်ဖးလၢ်လီၤ. ကစၢ်ယွၤဟ့ၣ်ပှၤလၢပတၢ်အိၣ်မူပူၤလၢပသးပူၤ ဘၣ်သးဒ်သိးဒီး ပကတဲဒ်လဲၣ် ခံစားချက် ပတၢ်တူၢ်ဘၣ်ခီၣ်ဘၣ်ဖိသ့ၣ်တဖၣ်, တၢ်လၢပတူၢ်ဘၣ်ခီၣ်ဘၣ်ဖိသ့ၣ်တဖၣ်န့ၣ် ကစၢ်ယွၤဖၢနုာ်န့ၢ်ပှၤ, လၢပတူၢ်ဘၣ်ခီၣ်ဘၣ်တၢ်ဖိတခါအံၤန့ၣ် ကစၢ်ယွၤဖၢနုာ်န့ၢ်ပှၤန့ၣ် တမ့ၢ်တၢ်နီတမံၤဘၣ်. ဒ်သိးဒီး ဖဲလၢပတူၢ်ဘၣ်တၢ်ဆၢကတီၢ်န့ၣ်န့ၣ် ပကသ့ၣ်နီၣ်ထီၣ်အီၤ ဒီးပကကိးထီၣ်အီၤ, ဒီးပကကတိၤတၢ်ဒီးအီၤန့ၣ်လီၤ. ကစၢ်ယွၤဖၢနုာ်န့ၢ်ပှၤတၢ်ဖိတမံၤအံၤန့ၣ်န့ၣ် လၢပဝဲပဂီၢ်မ့ၢ်တၢ်လၢ တၢ်လုၢ်ဒိၣ်ပှ့ၤဒိၣ်ဖးဒိၣ်လီၤ. ဘၣ်တဘျီခီန့ၣ်ဝဲ ပတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အဖီခိၣ်န့ၣ်န့ၣ် ပတဲဘၣ်ဝဲဒၣ်ပှၤလၢပဃၢၤသ့ၣ်တဖၣ် အဝဲသ့ၣ်ဒုန့ၣ် န့ၢ်ဒၣ်လၢအဒိကနၣ်န့ၢ်ပှၤလီၤ. ကမၤစၢၤန့ၢ်ပှၤန့ၣ်န့ၣ် တနီၤနီၤဒုတတုၤထီၣ်ထီၣ်ဘးဘၣ်. ဘၣ်ဆၣ်သနာ်က့န့ၣ် ယွၤလၢအဟ့ၣ်လီၤပှၤတၢ်ဖိတမံၤဝဲအံၤန့ၣ်န့ၣ် အဝဲနီၢ်ကစၢ်ဒၣ်ဝဲ အိၣ်ကတဲာ်ကတီၤသးထီဘိ လၢကမၤစၢၤပှၤလၢပတၢ်တူၢ်ဘၣ်ခီၣ်ဘၣ်န့ၣ်လီၤ. တနံၤညါအံၤ ယအဲၣ်ဒိးဟ့ၣ်ခီဟ့ၣ်နီၤဘၣ်ဃးဒီး ကစၢ်ယွၤအကလုၢ်ကထါ ဖဲလံာ်ထါစံးထီၣ်ပတြၢၤ အယူၢ် 55 ဒီးအဆၢဖိ 1 ဒီးပမ့ၢ်ကွၢ်က့ၤ အဝဲအိၣ်တုၤဝဲဒၣ်လၢအဆၢဖိ 23 ဆၢ. တၢ်ဂ့ၢ်ဖိအံၤ ပကဒုးဘၣ်ထွဲက့ၤလၢပတၢ်အိၣ်မူလၢမုၢ်မဆါဆၢကတီၢ်နၣ်ရံၣ်အံၤ လၢပဝဲသ့ၣ်တဖၣ်ပဘၣ်ကွၢ်ဆၢၣ်မဲာ်တၢ်အဖီခိၣ်န့ၣ်လီၤ. ပမ့ၢ်ကွၢ်ကဒီးဖဲလံာ်စံးထီၣ်ပတြၢၤအယူၢ် 55 အဆၢဖိ 1 ဒီးတုၤလၢ 8 န့ၣ်န့ၣ် ပကထံၣ်ဘၣ်ဝဲဒၣ် စီၤဒၤဝံး အဝဲအသးအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် လၢအတၢ်တဲထီၣ်ဝဲဒၣ်ဆူကစၢ်ယွၤအအိၣ်, ပမ့ၢ်ကွၢ်က့ၤဝဲဒၣ် အဆၢဖိ 1 ဒီးတုၤလၢ 8 န့ၣ်န့ၣ်, ယွၤဧၢ, ဒိကနၣ်ယတၢ်ထုကဖၣ်တက့ၢ်, ဒီးပာ်တဒၢနသးလၢယဃ့ကညးတၢ်တဂ့ၤ. ကနၣ်ယကလုၢ်ဒီးစံးဆၢယၤတက့ၢ်. ယဃ့ကညးတၢ်လၢယသးအုးဒီးယကိးပသူထီၣ်, လၢတၢ်အဒုၣ်အဒါအကလုၢ်အဃိ, လၢပှၤတတီတလိၤအမၤအၢတၢ်အဃိလီၤ. အဂ့ၢ်ဒ်အံၤ, ဒုးဘၣ်ယၤလၢတၢ်အၢ, ဒီးသးဟ့ယၤလၢအသးထီၣ်လီၤ. ယသူၣ်ကနိးယသးကနီၣ်လၢယပူၤ, ဒီးတၢ်သံအတၢ်မၤပျံၤမၤဖုးန့ၣ် လီၤဘၣ်ယၤလီၤ. တၢ်ပျံၤဒီးတၢ်ကနိးလီၤဘၣ်ယၤ, ဒီးယတၢ်ကနိးကစူၣ်လုၢ်ဘၢယၤလီၤ. ဒီးယစံး, မ်ယအိၣ်ဒီးဒ်ဆ့ဒ်ထိၣ်လွံၢ်အသိးန့ၣ်တက့ၢ်. မ့မ့ၢ်ဒ်န့ၣ်ဒီး, ယကယူာ်ထီၣ်ကွံာ်, ဒီးအိၣ်ဘှံးအိၣ်သါလီၤ. ကွၢ်ကွၢ်, ယကဟးလၢအယံၤ, ယကအိၣ်လၢပှၢ်မုၢ်ကနၢလီၤ. ပမ့ၢ်ကွၢ်က့ၤတၢ်ဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် စီၤဒၤဝံး အဝဲအိၣ်ဒီးအတၢ်ပျံၤတၢ်ဖုး လၢအတၢ်ဃ့သကွံာ်ကညးကစၢ်ယွၤ လၢကဒိကနၣ်ဘၣ်အတၢ်ထုကဖၣ်, ခီဖျိလၢအဝဲအတၢ်ကွၢ်ဆၢၣ်မဲာ် လၢဒုၣ်ဒါသ့ၣ်တဖၣ်အစုပူၤ အတၢ်မၤတံာ်တာ်ပူၤန့ၣ်န့ၣ် အဝဲဃ့သကွံာ်ကညးဝဲဒၣ်ကစၢ်ယွၤ လၢကစၢ်ယွၤကဒုးပူၤဒုးဖျဲးအီၤ, အဝဲအိၣ်ဒီးတၢ်ပျံၤတၢ်ဖုး လၢအတၢ်ကနိးကစူၣ်ပူၤဒၣ်လဲာ်န့ၣ်န့ၣ် ဃ့သကွံာ်ကညးဝဲဒၣ်ကစၢ်ယွၤ, ဒီးတကးဒံးဘၣ်အဝဲ တၢ်မ့ၢ်သ့န့ၣ်န့ၣ် အဝဲ ဒ်သိးဒီးကအိၣ်ဒီးအဒံးဆ့, ဒီးကယူၤကွံာ်ဝဲဒၣ်လၢအတၢ်ကီတၢ်ခဲပူၤအံၤ, ဘၣ်တဘျီတခီၣ်ပတၢ်အိၣ်မူ ဖဲလၢပကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲအဆၢကတီၢ်န့ၣ်န့ၣ် မၤသးဒ်သိးဒီး ပဃ့ၢ်ပူၤပသးမ့ၢ်သ့န့ၣ်န့ၣ် ပ အဲၣ်ဒိးဃ့ၢ်ပူၤကွံာ်ပသးလၢတၢ်ကီတၢ်ခဲတခါအံၤ ချ့ချ့လီၤ. ဘၣ်ဘျီဃီ ပသးပူၤန့ၣ်န့ၣ် တၢ်သ့ၣ်တဖၣ်အံၤန့ၣ်န့ၣ် ဟဲအိၣ်ထီၣ်ဝဲဒၣ် တၢ်လၢပကွၢ်ဆၢၣ်မဲာ်ဘၣ်ခဲအံၤန့ၣ်န့ၣ် ပအဲၣ်ဒိးမ့ၢ်လၢ တၢ်ခဲလၢာ်ခဲဆ့ မၤအသး ဘၣ်လီၤဘၣ်စးချ့ချ့လီၤ. စီၤဒၤဝံးအတၢ်ဃ့သကွံာ်ကညးဝဲအံၤန့ၣ်န့ၣ် ပထံၣ်ဘၣ်ဝဲဒၣ် အဝဲအတၢ်အိၣ်မူ အတၢ်တူၢ်ဘၣ်ခီၣ်ဘၣ်တခါအံၤ ဘၣ်မနုၤဃိအဝဲဘၣ်တူၢ်ဘၣ်ခီၣ်ဘၣ်တၢ်တခါအံၤလဲၣ်. ဘၣ်မနုၤဃိလၢ အဝဲတုၤဒၣ်လဲာ်ဘၣ်အိၣ်ဒီးတၢ်ပျံၤ, တုၤဒၣ်လဲာ် အဝဲ အဲၣ်ဒိးလၢအသးသမူတခါအံၤ ကပူၤဖျဲးအဂီၢ်န့ၣ်န့ၣ် အဲၣ်ဒိးဃ့ၢ်ပူၤကွံာ်သး ဘၣ်မနုၤဃိတၢ်ဂ့ၢ်တခါအံၤဘၣ်ဟဲကဲထီၣ်လဲၣ်န့ၣ်န့ၣ် ပကထံၣ်ဘၣ်က့ၤဝဲဒၣ် ဒ်ပသ့ၣ်ညါဘၣ်ဝဲဒၣ်လၢ ပှၤလၢ ပှၤကူၣ်ဘၣ်ကူၣ်သ့လၢအဃုထံၣ်သ့ၣ်ညါက့ၤ လံာ်စီဆှံအတၢ်စံၣ်စိၤတဲစိၤသ့ၣ်တဖၣ် အဝဲတဲဝဲဒၣ် တၢ်ဂ့ၢ်ဝဲအံၤန့ၣ် ဟဲပိာ်ထွဲထီၣ်သး ပကထံၣ်ဘၣ်က့ၤဝဲဒၣ်လၢ ခံၡမူၤအ့လး အဆၢဒိၣ် 15 အဆၢဖိ 12 ဒီးတုၤလၢ 14 န့ၣ်န့ၣ် အဝဲန့ၣ် ပကထံၣ်ဘၣ်က့ၤဝဲဒၣ်အဖိခွါ စီၤအၤဘၡလိၣ် လၢအတၢ်ဟံးန့ၢ် ဂုာ်ဟံးန့ၢ်က့ၤတၢ်စိတၢ်ကမီၤ ဒ်သိးဒီး ပနၢ်ပၢၢ်သ့သ့ၣ်တဖၣ်အသိးလီၤ. ဒီးအဝဲအဖိခွါဂုာ်ဟံးန့ၢ်က့ၤအတၢ်စိတၢ်ကမီၤတကးဒံးဘၣ် အပှၤကူၣ်လိာ်တၢ်တဂၤအံၤန့ၣ်န့ၣ် မ့ၢ်တဲလၢပယီၤကျိာ်န့ၣ် အသစ္စာဖောက် အတိုင်ပင်ဘက် လၢပယီၤကျိာ်န့ၣ်န့ၣ် အဟံးသီဖံးလး လၢပှၤကညီကျိာ်န့ၣ်န့ၣ် မ့ၢ်ဝဲဒၣ်ပှၤကံလိာ်ဖိ စီၤအဃံသဖ့လး မ့ၢ်စီၤဒၤဝံး ပမ့ၢ်တဲအလူၤယိာ်ဒီးလီၤ. အပှၤကူၣ်လိာ်တၢ်တဂၤလီၤ. တၢ်လၢနပှၤကူၣ်လိာ်တၢ်န့ၣ် တၢ်လၢနဘၣ်တဲာ်ပီတဲာ်ပီလီၤနသးန့ၣ်န့ၣ် မ့ၢ်ပှၤတဂၤလၢအသ့ၣ်ညါ နတၢ်ဂ့ၢ်တၢ်ကျိၤခဲလၢာ် ပှၤလၢအနာ်ဘၣ်အီၤတဂၤန့ၣ်န့ၣ် အပူထီၣ်က့ၤအီၤလၢ အဖိခွါတပူၤဃီလီၤ. အဃိဒီး စီၤဒၤဝံးအဝဲနီၢ်ကစၢ်ဒၣ်ဝဲန့ၣ်န့ၣ် ဘၣ်မနုၤဃိအဝဲဘၣ်ကိၢ်ဘၣ်ဂီၤတၢ်ဝဲန့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ် ပမ့ၢ်ကွၢ်က့ၤဝဲဒၣ်လၢ 13, 14 န့ၣ်န့ၣ် ဒီးကလူးတဂၤ ဟဲဆူစီၤဒၤဝံးအအိၣ်ဒီးစံးဝဲဒၣ်, အံၣ်စရ့လးအပှၤကညီတဖၣ် အသးအိၣ်ထွဲစီၤအၤဘၡလိာ်အခံလီၤ. ဒီးစီၤဒၤဝံးစံးဘၣ်အခ့အပှၤခဲလၢာ် လၢအအိၣ်ဒီးအီၤလၢယရူၤၡလ့ၣ်အပူၤန့ၣ်, ဂဲၤဆၢထၢၣ်ဒီးဃ့ၢ်သကိးတက့ၢ်. မ့တမ့ၢ်ဘၣ်ဒ်န့ၣ်ဒီး ပတပူၤဖျဲးဘၣ်ဒီး ပတပူၤဖျဲးဘၣ်ဒီးစီၤအၤဘၡလိာ်ဘၣ်. ဟးထီၣ်ချ့ချ့တက့ၢ်. ကချုးန့ၢ်ဘၣ်ဖုပှၤသတူၢ်ကလာ်, ဒီးကဒုးဘၣ်ပှၤလၢတၢ်အၢ, ဒီးကကျီကွံာ်ဝ့ၢ်လၢအနးအကနၣ်လီၤ. တၢ်ဝဲအံၤပထံၣ်ဘၣ်က့ၤဝဲဒၣ် လၢလံာ်ထါစံးထီၣ်ပတြၢၤအယူၢ် 55 စီၤဒၤဝံးအတၢ်ဃ့သကွံာ်ကညး ပကတဲ အတၢ်ခီၣ်ဘၣ် အတၢ်တူၢ်ဘၣ်ခီၣ်ဘၣ်လၢတၢ်လၢပှၤထံၣ်ပထံၣ်သ့ မ့ၢ်လၢခီဖျိလၢတၢ်ဂ့ၢ်တခါအံၤဟဲကဲထီၣ်သးအဆၢကတီၢ် ဒီးဘၣ်မနုၤဃိ စီၤဒၤဝံးဘၣ်ဘၣ်ကိၢ်ဘၣ်ဂီၤဒ်န့ၣ်လဲၣ်. ပထံၣ်ဘၣ်က့ၤဝဲဒၣ်လၢ ခီဖျိလၢပှၤသ့ၣ်တဖၣ်အံၤ အတၢ်အိၣ်မူအတၢ်မၤသ့ၣ်တဖၣ်န့ၣ် မ့ၢ်မၤဝဲတၢ်မနုၤသ့ၣ်တဖၣ်လဲၣ်. စီၤဒၤဝံးထံၣ်ဝဲကွၢ်ဝဲတလီၤလိာ်ဘၣ်, ကွၢ်ဝဲတလီၤလိာ်ဘၣ်လၢ ဝ့ၢ်ယရူၤၡလ့ၣ်အပူၤ တၢ်မၤအသးသ့ၣ်တဖၣ်န့ၣ်န့ၣ် စီၤဒၤဝံးတူၢ်တပှဲၤလိာ်ဘၣ်. အဃိဒီးစီၤဒၤဝံး အဝဲ တဲထီၣ်ဝဲဒၣ်, ယူၤလီၤကွံာ် ယူၤလီၤကွံာ်တၢ်ကစၢ်ဧၢ, မၤဖးဒ့အပျ့ၤတက့ၢ်. အဂ့ၢ်ဒ်အံၤ, ယထံၣ်ဘၣ်တၢ်မၤအၢ ဒီးတၢ်အ့ၣ်လိာ်ဆိးက့လၢဝ့ၢ်ပူၤလီၤ. လၢမုၢ်ဆါဒီးမုၢ်နၤန့ၣ် လဲၤဝးတရံးလၢဝ့ၢ်အခိၣ်ဒူဖီခိၣ်, ဒီးတၢ်မၤဟးဂီၤဒီးတၢ်နးတၢ်ဖှီၣ် အိၣ်ဝဲလံအပူၤလီၤ. တၢ်အၢတၢ်သီအိၣ်ဝဲလၢအသးကံၢ်ပူၤ, မၤတၢ်အၢဒီးလီတၢ်န့ၣ် တဟးထီၣ်ကွံာ်ဘၣ်လၢအဖၠါပူၤဘၣ်. အဂ့ၢ်ဒ်အံၤ, တမ့ၢ်ဘၣ်တၢ်အဒုၣ်အဒါဒုၣ်ဒွဲၣ်ယၤဘၣ်. မ့မ့ၢ်ဒ်န့ၣ်ဒီး ယတူၢ်ယဲကကဲလီၤ. တမ့ၢ်ဘၣ်ပှၤလၢအသးဟ့ယၤပာ်ဒိၣ်အသးလၢယဖီခိၣ်ဘၣ်. မ့မ့ၢ်ဒ်န့ၣ်ဒီး ယကပာ်တဒၢယသးလၢအီၤလီၤ. ပထံၣ်ဘၣ်က့ၤဝဲဒၣ် စီၤဒၤဝံး အတၢ်တဲထီၣ်ဝဲ လၢလံာ်ထါစံးထီၣ်ပတြၢၤယူၢ် 55 ဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် စီၤဒၤဝံးအဝဲအနီၢ်ကစၢ်ဒၣ်ဝဲထံၣ်ဝဲဒၣ်ပှၤသ့ၣ်တဖၣ်အံၤမၤတၢ်အံၤန့ၣ်န့ၣ် လၢအဝဲမဲာ်ပူၤန့ၣ်န့ၣ် ကဲထီၣ်က့ၤဝဲဒၣ်လၢ တၢ်သူၣ်ဘၣ်ဒိသးဘၣ်ဒိ, ဒီးပှၤသ့ၣ်တဖၣ်အံၤန့ၣ်န့ၣ် လၢဝ့ၢ်ပူၤန့ၣ်န့ၣ် ကဲထီၣ်က့ၤဝဲဒၣ် တၢ်လၢအမၤဟးဂူာ်ဟးဂီၤတၢ်, တၢ်သ့ၣ်တဖၣ်အံၤန့ၣ်န့ၣ် စီၤဒၤဝံးထံၣ်ဝဲဒီးတူၢ်ဝဲတကဲလၢၤဘၣ်. တနံၤညါအံၤ ပဝဲ ပကွၢ်ဆၢၣ်မဲာ်ဘၣ်တၢ် လီၤဆီဒၣ်တၢ်လၢပအိၣ်လၢကီၢ်တဘ့ၣ်အပူၤအံၤန့ၣ်န့ၣ် ဒ်သိးဒီး ပမ့ၢ်ဖးဘၣ်က့ၤဝဲဒၣ် ဖဲလၢယဖးထီၣ်ဝဲဒၣ်လံာ်ထါစံးထီၣ်ပတြၢၤအယူၢ် 55 ဝဲအံၤန့ၣ်န့ၣ် ယသးမၤသးဒ်သိးဒီး ပကတဲဒ်လဲၣ် ကစၢ်ယွၤဒုးနၢ်ပၢၢ်ပှၤ, တ မ့ၢ်မးလၢပတူၢ်ဘၣ်လၢအခဲအံၤဘၣ်နီၤ, ပှၤလၢအလဲၤတ့ၢ်လံလၢပမဲာ်ညါသ့ၣ်တဖၣ်အတၢ်တူၢ်ဘၣ် ကဲထီၣ်က့ၤပသးအတၢ်ဂံၢ်တၢ်ဘါ. တၢ်တခါအံၤစီၤဒၤဝံးအတၢ်အိၣ်မူ လၢအတၢ်တူၢ်ဘၣ်ဝဲဒၣ် လၢဝ့ၢ်ပူၤတၢ်မၤသံမၤဝီလိာ်သး, တၢ်တတီတလိၤသ့ၣ်တဖၣ်, တၢ်မၤဟးမုၢ်ဟးဂီၤသ့ၣ်တဖၣ် အထံၣ်ဘၣ်ဝဲဒၣ် အဃိဒီးန့ၣ်န့ၣ် အဝဲတူၢ်ဝဲတပှဲၤလၢၤဘၣ်, ဃ့သကွံာ်ကညးတၢ်လၢကစၢ်ယွၤအအိၣ်. ဒီးမ့ၢ်ကွၢ်က့ၤစီၤဒၤဝံး လၢအဝဲအဂီၢ်န့ၣ်န့ၣ် သးဘၣ်ဒိအါဒိၣ်န့ၢ်ဒံး ဘၣ်သ့ၣ်သ့ၣ်ပှၤအဂၤဒံး, ပှၤလၢအပူထီၣ်အဖိခွါ တမ့ၢ်အဒုၣ်အဒါဘၣ်, ဒီးအပှၤကူၣ်လိာ်တၢ်, စီၤဒၤဝံးတဲတၢ်ကတိၤပရှဲရှဲလဲလဲဖိလီၤ. မ့မ့ၢ်ဒၣ်အဒုၣ်အဒါလၢ အကွၢ်ဆၢၣ်မဲာ်ဘၣ်ဝဲန့ၣ် ဘၣ်သ့ၣ်သ့ၣ်န့ၣ် ဃ့ၢ်ပူၤအသးကသ့ဒံး, ကပာ်တဒၢသးကသ့. အခဲအံၤ မ့ၢ်ပှၤလၢအဲၣ်အီၤလီၤ. မ့ၢ်စ့ၢ်ကီးလၢအဝဲအဲၣ်အီၤလီၤ. တၢ်ဝဲအံၤန့ၣ်န့ၣ် စီၤဒၤဝံးတူၢ်ဝဲတကဲစ့ၢ်ကီးဘၣ်. ဃ့သကွံာ်ကညးတၢ်လၢကစၢ်ယွၤ, ပမ့ၢ်တဲန့ၣ်န့ၣ် ဃ့တၢ်ဂံၢ်တၢ်ဘါလၢကစၢ်ယွၤ. လံာ်ထါစံးထီၣ်ပတြၢၤအယုၢ် 55 ဝဲအံၤ ပမ့ၢ်ဖးန့ၣ်န့ၣ် ပမ့ၢ်ဖးလၢပယီၤကျိာ်နာ်က့န့ၣ်န့ၣ် ပကသ့ၣ်ညါဘၣ်ရှဲရှဲလဲလဲဖိ. အဃိဒီး တနံၤညါလၢပဖးအဖီခိၣ်အံၤန့ၣ်န့ၣ် လၢပဒုးသ့ၣ်ညါနၢ်ပၢၢ်အဖီခိၣ်အံၤန့ၣ်န့ၣ် ပသ့ၣ်ညါဘၣ်တၢ်ဂ့ၢ်ဖိသ့ၣ်တဖၣ်လၢ ဟ့ၣ်ပှၤတၢ်ဂံၢ်တၢ်ဘါ လၢစီၤဒၤဝံး အသ့ၣ်ညါတၢ်ဂ့ၢ် တၢ်ကီတၢ်ခဲကိးမံၤဒဲးန့ၣ်န့ၣ် အဝဲတဲာ်ပီၣ်လိာ်သးဒၣ်လၢကစၢ်ယွၤလီၤ. ဃ့တၢ်ဂံၢ်တၢ်ဘါလၢကစၢ်ယွၤလီၤ. ပမ့ၢ်ကွၢ်ကဒီးဖဲလၢ 16 ဒီး 17 န့ၣ်န့ၣ် ပထံၣ်ဘၣ်က့ၤဝဲဒၣ် လၢဘၣ်ဃးဒီးစီၤဒၤဝံး အဝဲအတၢ်ဃ့သကွံာ်ကညးကစၢ်ယွၤ စီၤဒၤဝံးတၢ်တူၢ်ဘၣ်. ဒီးပမ့ၢ်ကွၢ်က့ၤဖဲလၢ 21 န့ၣ်န့ၣ် ပှၤသ့ၣ်တဖၣ်အံၤမ့ၢ်ပှၤဒ်လဲၣ်စ့ၢ်လဲၣ်, မ့ၢ်ပှၤဒ်လဲၣ်တကလုာ်န့ၣ်န့ၣ် ပသ့ၣ်ညါဘၣ်ဝဲဒၣ် အထးခိၣ်ဘျ့န့ၣ် တၢ်နုၢ်ထံအသိးတက့ၢ်လီၤ. မ့မ့ၢ်တၢ်ဒုးသုးအိၣ်ဝဲလၢအသးကံၢ်ပူၤလီၤ. အတၢ်ကတိၤဆၣ်န့ၣ်သိတက့ၢ်လီၤ. ဘၣ်ဆၣ်ဒီးမ့ၢ်နး နးဘီၣ်ထီၣ်အသးတဖၣ်လီၤ. ပမ့ၢ်ကွၢ်က့ၤန့ၣ်န့ၣ် တနံၤညါအံၤတၢ်လၢမၤသးသ့ၣ်တဖၣ်အံၤန့ၣ်န့ၣ် ပသ့ၣ်ညါဝဲဒၣ်ခဲလၢာ်ခဲဆ့လၢ လံာ်စီဆှံတဘ့ၣ်အံၤ အတၢ်တဲပှၤလၢပက့ၤဒိးသူၣ်ဒိးသးလီၤဘၣ်ပသးသ့ဝဲဒၣ်စ့ၢ်ကီးန့ၣ်လီၤ. အဃိဒီးစီၤဒၤဝံးလၢခံန့ၣ်န့ၣ် အဝဲတဲဝဲ အဝဲအတၢ်အိၣ်မူ အတၢ်ကွၢ်ဆၢၣ်မဲာ်တခါအံၤအဖီခိၣ်န့ၣ်န့ၣ် စီၤဒၤဝံးဟံးန့ၢ်တၢ်ဂံၢ်တၢ်ဘါဒ်လဲၣ်. ယဲဒၣ်အံၤ ယကကိးထီၣ်ယွၤလီၤ. ဒီးကအုၣ်က့ၤခီၣ်က့ၤယၤလီၤ. မုၢ်ဟါ ဒီးမုၢ်ဂီၤ ဒီးမုၢ်ထူၣ်န့ၣ် ယကဆိကမိၣ်တၢ် ဒီးဘါထုကဖၣ်တၢ် ဒီးကနၢ်ဟူယကလုၢ်လီၤ. ပသ့ၣ်ညါဘၣ်က့ၤဝဲဒၣ် စီၤဒၤဝံးအဝဲ အတၢ်တူၢ်ဘၣ်ခီၣ်ဘၣ်ခဲလၢာ်ခဲဆ့န့ၣ်န့ၣ် အဝဲတီၣ်ထီၣ်ဝဲဒၣ်လၢကစၢ်ယွၤအလိၤခဲလၢာ်လီၤ. လၢ 22 န့ၣ်န့ၣ် ပကထံၣ်ဝဲဒၣ် ပာ်တၢ်လၢအဟ့ၣ်လီၤနၤန့ၣ်လၢယွၤအလိၤတက့ၢ်. ဒီးကမၤစၢၤနၤလီၤ. တဟ့ၣ်ဟူးဝးပှၤတီပှၤလိၤနီတစုဘၣ်. မ့ၢ်ဖးကဒီးတုၤလၢအဆၢဖိ 23 န့ၣ်, ဒီးနဲဒၣ်ယွၤဧၢ, နကဒုးလဲၤလီၤအီၤဆူတၢ်ဟးဂီၤအပူၤလီၤ. တၢ်သွံၣ်ဒီးလီတၢ်ပှၤကညီတဖၣ်န့ၣ် တအိၣ်ဖးဖီအမုၢ်နံၤတဖၣ်ဘၣ်. မ့မ့ၢ်ယဲဒၣ်အံၤ ယကသန့ၤယသးလၢနၤလီၤ. စီၤဒၤဝံးသ့ၣ်ညါဝဲကစၢ်ယွၤ, ပှၤသ့ၣ်တဖၣ်အံၤန့ၣ်န့ၣ် တအိၣ်မူဘၣ်လၢအသးအနံၣ်အလါအဖးဖီဘၣ်. စီၤဒၤဝံး ဒုးကသန့ၤအသးဒၣ်လၢကစၢ်ယွၤလီၤ. တနံၤညါအံၤပတၢ်အိၣ်မူ ပကကွၢ်ဆၢၣ်မဲာ်ဘၣ်တၢ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် ပကဃ့တၢ်လၢကစၢ်ယွၤ လၢကဟ့ၣ်ပှၤသးအတၢ်ဂံၢ်တၢ်ဘါ လၢပတၢ်ကွၢ်ဆၢၣ်မဲာ်တခါအံၤအဖီခိၣ်, ဒီးတကးဒံးဘၣ် ပကသ့ၣ်ညါက့ၤကစၢ်ယွၤ လၢအအဲၣ်ပှၤလၢ အမၤစၢၤပှၤထီဘိလၢပတၢ်အိၣ်မူတဂၤအံၤန့ၣ်န့ၣ် မ့ၢ်ဝဲဒၣ် ယွၤလၢအကိးပှၤ လၢပဝဲပတၢ်ကီတၢ်ခဲသ့ၣ်တဖၣ်ခဲလၢာ်, လၢပကပာ်ထီၣ်ဝဲဒၣ်ပတၢ်ဝံတၢ်ယိးတၢ်ဃၢသ့ၣ်တဖၣ်လၢအလိၤ အဝဲအနီၢ်ကစၢ်ဒၣ်ဝဲန့ၣ် ဝၤဃီၤဝဲဒၣ်အစု ဒ်သိးဒီး ပကဟဲပာ်ထီၣ်ဝဲဒၣ် ပတၢ်ကီတၢ်ခဲ ပတၢ်ဝံတၢ်ယိးတၢ်ဃၢသ့ၣ်တဖၣ်လီၤ. အဃိဒီးတနံၤညါအံၤ လၢ ဟးဒီးဆၢကတီၢ်နၣ်ရံၣ်အံၤ တမ့ၢ်လၢတၢ်ဂ့ၢ်အါမံၤဖိဘၣ်, မ့ၢ်ဒၣ်ထဲလၢ ယနီၢ်ကစၢ်ဒၣ်ဝဲယဖးဘၣ် ကစၢ်ယွၤအကလုၢ်ကထါတတီၤအံၤအဖီခိၣ်, ဒီးဒ်သိးဒီးယပလၢၢ်ဘၣ်က့ၤဝဲဒၣ် ဒ်မုၢ်မဆါတနံၤညါအံၤတၢ်မၤအသးလၢပဝဲသ့ၣ်တဖၣ်အဖီခိၣ်, ဒီးဟံးန့ၢ်ဘၣ်က့ၤတၢ်ဂံၢ်တၢ်ဘါ လၢစီၤဒၤဝံးအတၢ်အိၣ်မူ, အဝဲနာ်က့မ့ၢ်ဒၣ်ဒ်ပှၤကညီတဂၤလီၤ. တူၢ်ဝဲတပှဲၤဘၣ်, တုၤဒၣ်လဲာ်အဝဲအဲၣ်ဒိးဃ့ၢ်ပူၤမးအသးလီၤ. ဒ်သိးပမ့ၢ်တဲလၢပနၢ်ပၢၢ်သ့သိးန့ၣ် အဲၣ်ဒိးမ့ၢ်အဒံးစ့အိၣ်ဒီး ကယူၤပတၢ်ကူၣ်ဝဲဒၣ်အတၢ်ကီတၢ်ခဲတခါအံၤလီၤ. ဘၣ်ဆၣ်သနာ်က့န့ၣ် တသ့ဘၣ်န့ၣ်သ့ၣ်ညါဝဲလီၤ. တသ့ဘၣ်န့ၣ်သ့ၣ်ညါဝဲလီၤ. ပှၤမၤသ့ မ့ၢ်ဒၣ်ထဲကစၢ်ယွၤအဃိသတးဒီးန့ၣ်န့ၣ် အးလီၤဝဲဒၣ်လၢကစၢ်ယွၤအစုပူၤလီၤ. ဒီးကစၢ်ယွၤ ကမၤစၢၤအီၤသပှၢ်တၢၢ်န့ၣ် နာ်ဝဲလီၤ. တနံၤညါအံၤ လၢပတၢ်အိၣ်မူ ပတၢ်လဲၤကျဲပူၤ ဖဲလၢပကွၢ်ဆၢၣ်မဲာ်ဘၣ်တၢ် အါမံၤအါမျိုးထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် တၢ်အကတၢၢ် တၢ်အခီၣ်တဃာ် ခဲလၢာ်ခဲဆ့န့ၣ်န့ၣ် အိၣ်ဒၣ်လၢကစၢ်ယွၤအစုပူၤန့ၣ်လီၤ. ပမၤတၢ်မနုၤမးတသ့ဘၣ်. ပှၤမၤတၢ်သ့ခဲလၢာ် မ့ၢ်ဒၣ်ယွၤတဂၤအသိးန့ၣ် ပဝဲကိးဒံနီၢ်ဂၤဒဲး ပကမ့ၢ်ပှၤသ့ၣ်တဖၣ်လၢ အသန့ၤသးလၢပကစၢ်ယွၤ, ဒီးပကအးလီၤပသးလၢကစၢ်ယွၤတၢ်ခဲလၢာ်ခဲဆ့ လၢအပၢပၢတၢ်တဂၤအစုပူၤ, လၢအဝဲနီၢ်ကစၢ်ဒၣ်ဝဲန့ၣ်န့ၣ် ကဒီသဒၢပှၤလၢပတၢ်အိၣ်မူအဂီၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ လၢဟါဒီးဆၢကတီၢ်နၣ်ရံၣ် 10 တက့ၢ်အဖီခိၣ်, ဒီးကဒုးနၢ်ပၢၢ်အါထီၣ်ပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.